ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် တနံၤညါအံၤ အဝဲ ယဟဲပှ့ၤန့ၢ်ဝဲဒၣ် ယဖံနီၢ်ဃဲ တၢ်နုၢ်ထံ, ယဆိကမိၣ်သးလၢယကပှ့ၤန့ၢ်အီၤလၢ 3 in 1 တဒူၣ်အံၤ, အိၣ်ဒၣ်ဘၢဖိတဒူၣ်အံၤ ဖီၣ်လီၤဝဲဒၣ်ဒီးကျဲအီၣ်ဝဲဒၣ်အတၢ်ကညီတစဲး, ယဆိကမိၣ်သးမ့မ့ၢ်လၢ တၢ်နုၢ်ထံဒီဒၢပဖီၣ်လီၤခိၣ်ပဆွံလီၤထံခွးပူၤဒီးထံချီဒူၣ်န့ၣ် အတၢ်ကပဲာ်ပာ်အီၤတစဲးဖိ, ယဆိကမိၣ်သးဒီးသးပှၢ်တထံၣ်တၢ်ဘၣ်ယၤန့ၣ် ယဆိကမိၣ်သးလၢကကဲထီၣ်တၢ်ကီတၢ်ခဲလၢအဂီၢ်မး, ပှၤဆှၢဃီၤန့ၢ်အီၤတၢ်မၤစၢၤအိၣ်တဂၤ တပာ်ဖျါအမံၤဘၣ်. အဃိန့ၣ် ယဆိကမိၣ်သးယကဃုပှ့ၤန့ၢ်အီၤတၢ်တဒူၣ်အံၤလီၤ, Ovaltine, Milo တၢ်တဒူၣ်အံၤ, လၢဝံၤဘျီယကဘၣ်လဲၤဃုပှ့ၤန့ၢ်အီၤကိၣ်ဒံး, အဝဲဒၣ် နီၢ်ကီၢ်န့ၣ် တနံၤညါယကဘၣ်ပှ့ၤတၢ်ခံခါမး, ယဘၣ်ပှ့ၤန့ၢ်အဝဲဒၣ် နီၣ်ကျၢၤထံယၤတၢ်တခါ, နီၣ်ကျၢၤထံန့ၣ် အဝဲလိၣ်ဘၣ်ဝဲဒၣ် Pampers ဒီးတၢ်နုၢ်ထံလၢအတဆၢဘၣ်, Lactasoy, မ့မ့ၢ်လၢတၢ်တခါအံၤဃီန့ၣ် ယဖံနီၢ်ဃဲအတၢ်, ပကပှ့ၤဆိတၢ်ထံၣ်နီၤ. တၢ်ခါ 3 in 1 လီၤမ့ၢ်ယၤ, Milo 3 in 1 နီၤ, 3 in 1 န့ၣ်ဘၣ်ဖဲ 213 ဒၢး, 95 ဘး, ဒီးအလီၤဆီလိာ်သးဒ်လဲၣ် တၢ်ခါ 3 in 1 ယဲ, န့ၣ်ဘၢအါယဲမးန့ၣ်, ဒီး 30, ယသးဂၤမ့ၢ်မ့ၢ်ဃီ, ဘၣ်ဒီးကမ့ၢ်, ပကပှ့ၤပၠးကွၢ်, တပီဘျဲၣ် ပှ့ၤန့ၢ်ဒီးကန့ၢ်တဘျုးခါဘၣ်ဒီးယဆိကမိၣ်, အန့ၣ်ခါဘၣ်ဒီးအပှ့ၤကကိၢ်ညါတစဲး, ခံခါ, ပှ့ၤန့ၢ်အီၤဒီး Ovaltine, Ovaltine တၢ်တခါအံၤ 112 ဘး, 3 in 1 က့လီၤ. လီၤဘၣ်လဲၤပှ့ၤန့ၢ်အီၤဒီးကိၣ်ဒံးနၤဧၢ တၢ်တခါအံၤ, တၢ်တခါကဲ အဝဲထၣ်ညၣ်ဖုၣ်, အိၣ်ဒီးအဝဲအသံး တၢ်တခါအိၣ်ဒီးအသံး အိၣ်ဒီး တၢ်အီၣ်ကဲဂံၢ်ကဲဘါက့လီၤ, ကဲထီၣ်ယံၤတၢ်ခါပှ့ၤန့ၢ်အီၤ, ပှ့ၤဘျီန့ၣ် အိၣ်တခါခါဒံး, တခါဒံး ဒံမီ, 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 တခါန့ၣ် ကဲဝဲဒၣ်ဒီဘၢက့လီၤ, အအိၣ်ပှဲၤဘၢလဲၣ်, မၤန့ၢ်အီၤလၢတၢ်ခါတမံၤ, အီၣ်ပျဲထီၣ်ဝဲဒၣ်, အဝဲဒၣ်အီၣ်ဝဲတဂၤဒ်ကန့ၢ်တဘျုးသီ, အဝဲခံဆးကန့ၢ်တဘျုးသီလီၤတံၢ်, တၢ်ခါဒ်တမံၤက့ ဘၣ်ယၤ, ဘၣ်လံ, ကလဲၤဃုပှ့ၤန့ၢ်ဂီၤလၢကိၣ်, ပကလဲၤပှ့ၤန့ၢ်ကဒီးလၢကိၣ်, ကဲ အဝဲ ဟဲတုၤလၢကိၣ်လီၤဒီးလံ ဆိသးပကမၤန့ၢ်အီၤကိၣ်ကိးယယၤအံၤ ဆိဘၣ်ယၤတခါခံခါ, ပကကွၢ်န့ၢ်အီၤထံတဘိ, 169 ဘး, အပူၤအိၣ်ဖဲ, မၤန့ၢ်အီၤကလီၤဘၣ်ဒီး, ယဆိသးဒီးအလံၤဖိအလိၤဖိဒုး ကဟဲအိၣ်သကိးတဘျုးဂၤ, ပှ့ၤနီၢ်ကိၣ်ယၤအံၤဒုး, မ့ၢ်တမျိုးခံမျိုး, တၢ်တခါအံၤ, မၤလၢ နအီၣ်လၢကါဖဲသ့ဘၣ်န့ၣ်, တၢ်တခါအိၣ်လၢကီၢ်ခိၣ်ဒီး, တလီၤကလီၤတဲာ်ဘၣ်ဖိ တၢ်ခါမီၤဆံးဘၣ်, ကီၢ်ခံဘၣ်လၢ, biscuit မံၤယၤ လီၤလၢယံၢ်ဟီၣ်က့ၤတခါလီၤဝဲယၤ, အဂ့ၤလံ, ခံခါ, ဝံၤဘျီန့ၣ်, လဲၤပှ့ၤနီၢ်ကိၣ်လၢအဒီးဘၢ, ဒ်သိးလၢတၢ်တရၢၢ်နီၤ, မၤသ့, တၢ်တခါအံၤ, တၢ်တခါအံၤ ကွၢ်ဂ့ၤမး, 65 ဘး, 65 ပှၤမၤဝဲဒၢဂ့ၤမးနီၤ, မ့မ့ၢ်အါက့ တၢ်ကိးပူၤ တၢ်ခါ 39 ဘးလီၤ, ကဲထီၣ်က့ၤနၤ, မၤလိၣ်ခံလၢသီဘံၣ်လီၤ, မၤလိၣ်ခံလၢသီဘံၣ်လီၤ, ပဃုန့ၢ်ဒီးလၢအဝဲသ့ၣ်တၢ် ကွၢ်လၢခါက့, က့ဒ်ယလီၤ, ယလီၤထံ ဘၣ်မၤတကါမၤတၢ်, ပူဘၢဘၣ်န့ၣ်, တၢ်ဒိၣ်, တၢ်ဘၢ, ပူမ့ၢ်လၢ ပှ့ၤဒိၣ်ပၠးကွၢ်တၢ်ခါအံၤ ပှ့ၤဒိၣ်ကဲဖိ 80, 80, တၢ်တခါမ့ၢ်ကိး 80 ကီး, 67 ဘး, လၢတခါဒီးတၢ်ခါအံၤတူၢ်ရ့ၣ်, ပှဲၤဘၣ်လီၤ, အဝဲဝံၤဘျီက့လၢအိၣ်တ့ၢ်က့ၤဒီး, ပကလဲၤဟ့ၣ်ကဒါကီးလၢက့ အမိၢ်ပှၢ် ယဆိကမိၣ်သးစ့ဒုးကအိၣ်တံၢ်တံၢ်တၢ်ဃီ တဘျုးဘၣ်တၢ်ဃီ. Okay, ယဆိကမိၣ်သးပကပှ့ၤန့ၢ်အီၤကိၣ်ဒီးတၢ်နုၢ်ထံပှဲၤပှဲၤအံၤလီၤ. အဝဲဒၣ် အဂၤသ့ၣ်တဖၣ်ဒီးကစၢ်ကဃုအီၣ်ဃုအီက့ၤဒၣ်ဝဲ အဝဲဒုးအီၣ်ညီလီၤ တၢ်တခါ မၤန့ၢ်အီၤလၢတၢ်တခါလီၤလၢ 3 in 1 လီၤနီၤ. Okay, အဝဲပဟဲပှ့ၤဒၣ် ပှ့ၤန့ၢ်ဖံနီၢ်ဃဲ ယဖံလၢအအိၣ်လၢနူၤဘိ ဝံၤဘျီပကဘၣ်လဲၤပှ့ၤကဒီးလၢအဂၤတဂၤအတၢ်ဒီး okay, တၢ်တကုာ်ထဲပၢ်စၢၤနီၤ. ကဲ ဟဲတုၤဒီးလၢတဖံဒီးဒီးလံ, တဖံနီၢ်ဃဲ အဒၢးတၢ်တက့ၢ် ဒၢးတၢ်တက့ၢ်တၢ်လီၤ လီၤ လီၤ ဒၢးတၢ်တက့ၢ်, တနံၤအံၤပဟဲကၠီၤဒီး ဒီးကိၣ်ဒီးတၢ်နုၢ်ထံလၢကမူၣ်သ့ၣ်တဖၣ်, 3 in 1, okay. ဝဲဖံ สวัสดีครับ ဖံ, ဟဲတုၤဒီးလံ ဟဲတုၤဒီးလံ, တုၤဒီးလံ, နီၢ်ဘၣ်ညါဒံးဧါ, နီၢ်ဘၣ်လၢၤဘၣ် မ့ၢ်မ့ၢ် နီၢ်ဘၣ်ဒံးဧါ, နီၢ်ဘၣ်သးဒံးဧါ, ဖီကလုၢ်ဘၣ် ကၠီဖီအဖိခွါမး, ကၠီဖီဖိခွါ, ဖီဒုးဘၣ်ဒုးဘၣ်ယီယီ, ယနီၢ်ကၠီဖီဖိခွါလီၤနီၤ, ယတဘၣ်ယဘၣ် ထံၣ်ဘၣ်လီၤတၢ်ဘၣ်ယံၤဖးယံၤဖးယီၤလံ, တၢ်တဲနၤထံၣ်တၢ်ဘၣ် မ့ၢ်ထံၣ်တၢ်ဒီး ကၠီဖီကၠီဟဲ လီၤ, ကကွၢ်လီၤကွၢ်မဲာ်ကနၤ, ဆ့ၣ်နီၤကွၢ်လၢ ဆ့ၣ်နီၤကွၢ်န့ၣ် ဆ့ၣ်နီၤကွၢ်ထံၣ်သ့ၣ်ဘၣ်နီတမံၤဧါ, ဖိလံၤလိၣ်ဟဲထီၣ်မဟါလိာ်ကွဲကွၢ်န့ၣ်န့ၣ် ဟဲထီၣ်လိာ်ကွဲဒီး ဟဲလိာ်ကွဲဒီးမးမးလဲၣ်, ဟဲကၠီၤတၢ်တဘိလၢ ဝဲဒၣ် တၢ်ဘိၣ်ဒီဘိၣ်အံၤန့ၣ် နဟဲကၠီၤန့ၣ် န့ၣ်, ဝဲဒၣ်ယတဲဒၣ်န့ၣ်, န့ၣ်န့ၣ် ဖိဒိၣ်, ယကၠီဖီဖိခွါ ဟဲကၠီန့ၣ် နကိၣ်စှၤဘၣ်ကိးဝဲဒၣ်, တၢ်လၢကၠီဖီကၠီဟဲန့ၣ် အဒီပုၢ်ဝဲၢ်ဒံးဧါ, ကၠီဖီကၠီဟဲန့ၣ် ဒီပုၢ်ဝဲၢ်လီၤ, ကၠီဖီကၠီဟဲဒီပုၢ်ဝဲၢ်, ဒီပုၢ်ဝဲၢ်လဲၣ်, ယသ့ၣ်ညါ, တၢ်လၢအဖိလံၤအီၤပတကျၢၤလၢၤဘၣ်, န့ၣ်ဖီတကိၣ်ဘိၣ်န့ၣ်သု, သ့ၣ်ညါက့ၤဖးတၢ်လိဖှဲးတဒူဒီး ပဘၣ်ဃ့ၢ်လီၤစ့ၢ်ဖိကနၣ် ဘျီဘၣ်မၤလီၤစ့ၢ်ဖိန့ၣ် မၤဃ့ၢ်လီၤ, ဒီးယဲယဆ့ၣ်နီၤ ဟုးဖၢဘၣ်တိဝဲ, ဘၣ်စဲးလီၤယခီၣ်ကအံၤန့ၣ် ဟုးဖၢဒိၣ်, တမ့ၢ်ဘၣ်, တၢ်နၤဒ်ဧၢ, ဖံထံၣ်မၤထံၣ်တၢ်ဘၣ်ကအံၤ, အဘျီဘျီသးဖှံထီၣ်က့ၤ, ဆိကမိၣ်ကၢ်လီၤ, ကၢ်လီၤ, ကၢ်လီၤ, ကၢ်ဒ်တဂ့ၤ ကၢ်လီၤထူၣ်ဘၣ်နၤလၢဝဲန့ၣ်, မၤကၢ်ရမၤန့ၣ် ဖိဒိၣ်ကၠီန့ၣ်ကိၣ်အံၤ, လံၤဟီ လံၤဟီ, နလံၤ, နလံၤ, နလံၤဟီ, ဒီတခွါလၢသးလိ, ဒီးလ့လ့အီၤဒီးလီၤတဲလီၤမၢ်လံ, တၢ်သးလိအီၤ, တၢ်သးလိအီၤအိၣ်ဖဲအံၤ, သးလိန့ၣ် အဝဲလၢဝဲဃဲၤကျိ, ဖီဝါန့ၣ် ဖီဝါန့ၣ်ကိၣ်န့ၣ် နလံၤဟဲကၠီန့ၢ်နၤန့ၣ်, နလံၤ, ဒီဒူၣ် အကဒါ အကဒါဖီခိၣ်, အကဒါဖီခိၣ်လီၤ, အကဒါဖီခိၣ်, ဒီးမိၢ်ကိးလိာ်ကွဲညါ ကိးဖးစိဘၣ်န့ၣ်, ဖးစိဘၣ်, ကနီၢ်နီၢ်န့ၣ် ကိးလၢဒဲန့ၣ်, ဒဲန့ၣ်, အမံၤနီၢ်ကစၢ်ဒဲန့ၣ်, န့ၣ်န့ၣ်ဖိဝဲဘၣ်မိၢ်အဲၣ် အဝဲ, ကိးဝဲ, ဖံပှၢ်ဝံၤလဲၣ် တၢ်တဒူၣ်အံၤ အဝဲကဲဝဲဒၣ် 3 in 1, ယဆိကမိၣ်ယမ့ၢ်ပှ့ၤနီၣ်လၢတၢ်နုၢ်ထံလၢအဝဲ နိခိၣ်ခါန့ၣ် ကျဲအီၣ်ဃီမး, လၢတၢ်တခါဒီးဃ့ၢ်လီၤဒီး ထံၣ်စီဘၣ်ထံသးလီၤတအီၣ်လီၤကန့ၣ်မး, မၤန့ၢ်လၢညီမံၤ, အဃိသတးန့ၣ် တဲတဲတဲဖံ ပှၤလၢနလံၤအိၣ်န့ၣ် လၢနပာ်န့ၣ် ဖံအဝဲယကတဲပျးနၤစ့ဖိနီၤ, ဖံတၢ်လၢၤဘၣ်, ကွၢ်ကွၢ်, ဖဲယဟဲဟးအိၣ်နၤလၢညါတဘျီန့ၣ်, ဖဲယဟဲဟးအိၣ်တကိးနၤဘျီန့ၣ်ဒီး တၢ်တဘျီန့ၣ် ဟ့ၣ်လီၤနၤစ့တမၢ, တဘျီန့ၣ်ဒီး နလိၤလၢမ့ၢ်တရံးတဂၤ ဟ့ၣ်လီၤနၤယဲၢ်ပီၢ်, တၢ်တဘျီန့ၣ်ဒီး ယဒိဃာ်ဒီးတၢ်ဂီၤမူက့ၤ, ယဒိဒီးတၢ်ဂီၤမူဝံၤဘျီန့ၣ်ဒီး ယက့ၤဖှိၣ်လီၤလၢအဝဲဒၣ် ယ YouTube အပူၤ, အဃိသတးဒီးပှၤထံၣ်ဘၣ်တၢ်အိၣ်ဝဲဒၣ်တဂၤ, အဝဲဒၣ်ကွၢ်တၢ်ဝံၤဘျီန့ၣ်ဒီး အဝဲဒၣ်သူၣ်အိၣ်သးအိၣ်ဝဲဒၣ်နၤတဲဝဲ, ဆှၢဃီၤဝဲဒၣ်စ့, တဲဝဲဒၣ်လဲၤပှ့ၤန့ၢ်သး လၢနဖံအကိၣ်တထံၣ် တဲဝဲဒၣ်ဒ်ကန့ၣ်န့ၣ်, အဃိသတးဒီးန့ၣ်ဒီး အဝဲဒၣ် ပှၤလၢအသူၣ်ဂ့ၤသးဝါတဂၤန့ၣ် အဝဲတပာ်ဖျါအမံၤအသၣ်ဘၣ်, အဆှၢဃီၤဝဲဒၣ်စ့န့ၣ် ခဲလၢာ်န့ၣ် လၢနဂီၢ်န့ၣ် ခွံမၢတပီၢ်ဒီး 50, က့ခွံမၢတပီၢ် 50 န့ၣ် အမၢယလဲၤပှ့ၤန့ၢ်နတၢ်န့ၣ်ဒီးခိးနီၤ, က့န့ၣ် ယလဲၤပှ့ၤတၢ်လၢာ်လီၤကဘၣ်ယၤတမၢဘျဲၣ်လီၤ, ယလဲၤပှ့ၤတၢ်န့ၣ် ဒီးတၢ်ဒူၣ်အံၤလီၤနီၤ, ယလဲၤပှ့ၤဝဲဒၣ် ဒီးကိၣ်ဒီး တၢ်နုထံသ့ၣ်တဖၣ်န့ၣ်ဒီး လၢဝဲဒၣ်တမၢဃိးပီၢ် 13 ဘး, တမၢဃိးပီၢ် 13 ဘးန့ၣ် က့န့ၣ်အိၣ်တ့ၢ်က့ၤဝဲဒၣ်လၢလံာ်ဒၢတဖျၢၣ်အပူၤန့ၣ် 7337 ဘး, က့7337 ဘးန့ၣ် ဒ်ယဆိကမိၣ်သးဒီး တမ့ၢ်ပှၤဂၤတၢ်လၢၤဘၣ်, တၢ်ပှၤဟ့ၣ်လီၤဝဲဒၣ် အဝဲဒၣ် နကိၣ်ပှ့ၤနီၣ်ပှ့ၤန့ၣ်ဒီး ယလဲၤပှ့ၤတၢ်အိၣ်တ့ၢ်က့ၤဝဲဒၣ်နွံမၢဘျဲၣ်အခါဒီး ယဘၣ်ဟ့ၣ်လီၤက့ၤလၢနစုပူၤလီၤ. အဃိသတးဒီးန့ၣ် မ့ၢ်မံမီၢ်ပျီၢ်သီတၢ်မံၤမံၤယါဖဲမနၤ, စုညါသးသးကဲးကဲးယါ လၢကန့ၢ်ဘၣ်ကျိၣ်ကန့ၢ်ဘၣ်စ့ အသးမး, အသး, အဃိသတးဒီးဝဲန့ၣ်ဒီး ယဖံလီၤ မ့ၢ်တဲလိာ်တၢ်ဖံလီၤ, တၢ်ဝဲဒၣ် ဒီပုၢ်ဝဲၢ်ဒီးယဖု, ဒီပုၢ်ဝဲၢ်ဒီးယဖုလၢယမိၢ်တကပၤ, မ့မ့ၢ်ယဖုန့ၣ်တအိၣ်လၢၤဘၣ် တအိၣ်ဘၣ်ဖးယံာ်လံလၢယမိၢ်အညါဘီၣ်လၢညါခါလံ, ယဖံန့ၣ် ယဖုန့ၣ်တအိၣ်လၢၤဘၣ်, အဃိသတးဒီးန့ၣ်ဒီး အဝဲကဲဝဲဒၣ်ယဖုန့ၣ်အပုၢ်, ပကိးဝဲဒၣ်လၢဖံနီၢ်ဃဲ, မ့ၢ်ဧါ မံၤလၢဖံနီၢ်ဃဲနီၤ, အဃိသတးဒီးန့ၣ်ဒီး က့အိၣ်တ့ၢ်က့ၤဝဲဒၣ် 7337 ဘးန့ၣ်ဒီး ယဆိကမိၣ်သးယကဖီညီလံာ်ဒၢဖျၢၣ်ထံၣ်ဘျီ ယကဟ့ၣ်လီၤနၤလၢက့နီၤ, အဝဲကန့ၢ်ဖျါဝဲဒၣ်ကိးဒံကိးဂၤဒဲး, အဝဲဒၣ် ပှၤက့ကစၢ်လၢအမၤစၢၤတၢ်ဒီး ကထံၣ်ဘၣ်ဝဲဒၣ်က့, အဝံသးစူၤပှၤလၢအမၤစၢၤတၢ်တဂၤန့ၣ် အအိၣ်ဝဲဒၣ်တၢ်လီၢ်န့ၣ် အတပာ်ဖျါမံၤဘၣ်နီၤ, အအိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Perth လၢကီၢ် Australia, ကဲပှၤကညီလီၤ လဲၤအိၣ်လၢကီၢ်လီၤဝါကီၢ်လၢ Australia ကီၢ် ဆှၢဃီၤန့ၢ်ဝဲဒၣ်န့ၣ် တၢ်မၤစၢၤန့ၣ်လီၤ. အဃိသတးဒီးန့ၣ်ဒီး ယဘၣ်စံးဘျုးစံးဖှိၣ်ဘၣ် အဝဲဒၣ်ပှၤလၢအမၤစၢၤတၢ်တဂၤအံၤဒိၣ်မး, မ့ၢ်တပာ်ဖျါအမံၤအသၣ်လီၤဘၣ်ဆၣ်သနာ်က့န့ၣ်ဒီး အဝဲဒၣ်ပတဲတကံၢ်တဲတကိးတၢ်လၢ Facebook ပူၤန့ၣ်ဒုး နကျိၣ်နစ့ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးယလဲၤပှ့ၤန့ၢ်ဝဲဒၣ် ဟ့ၣ်ခီလီၤတဲာ်တဘၣ်လံ, တၢ်အိၣ်ဝဲဒၣ်ဖှံယဲၢ်က့တခါအံၤ, 7337 ဘးနီၤ, ကဲယကဒွးလၢနမဲာ်ညါလီၤ, တမၢ, ခံမၢ, သၢမၢ, လွံၢ်မၢ, ယဲၢ်မၢ, ဃုမၢ, နွံမၢ, သၢပီၢ်တပီၢ်ခံပီၢ်သၢပီၢ်, နွံမၢသၢပီၢ်, 37 ဘးနီၤ, ယဲၢ်, ဃု, နွံ, အဝဲအံၤန့ၣ်ဒီးတၢ် 7337 ဘး ကဲနတၢ်ခဲလၢာ်လီၤဖံဧၢ, နဘၣ်ဆိၣ်ဂ့ၤ နဘၣ်ဆိၣ်ဂ့ၤဒိၣ်မး အံၤခီခီ ယဟ့ၣ်လီၤဆိနၤဟံၣ်, ယဟ့ၣ်လီၤနၤဝံၤဘျီန့ၣ်ဒီး နဆိၣ်ဂ့ၤဆိၣ်ဝါပှၤလၢမၤစၢၤနၤနၤဟံၣ်လီၤ, အံၤကဲဆိၣ်ဂ့ၤဆိၣ်ဝါအီၤစဲးဖိ ထီၣ်က့ၤဒီးကၠိ ထီၣ်က့ၤဒီးကမီၤ ထီၣ်က့ၤဒီးတၢ်ဂ့ၤ ထီၣ်က့ၤဒီးတၢ်ဝါ ထီၣ်ဒီးကျိၣ်ဖိ ထီၣ်ဒီးစ့ဖိ ခဲလၢာ်ခဲဆ့ လိၣ်ဘၣ်လီၤကီတၢ်လုၢ်ဒိၣ်ခိၣ်လီၢ်ပူၤ ပှဲၤထီၣ်ပာ်ထီၣ် တၢ်ဘျုးလီၤ. မ့ၢ်အဝဲန့ၣ်ဒီးမ့ၢ်ဝဲဒၣ် ယဖံနီၢ်ဃဲ အတၢ်ကတိၤ တၢ်ဆိၣ်ဂ့ၤဆိၣ်ဝါက့ၤဝဲဒၣ် ပှၤလၢအမၤစၢၤတၢ်လၢတပာ်ဖျါအမံၤဘၣ်တဂၤအံၤဒိၣ်မးနီၤ အဝဲဒၣ် ဒ်သိးဒီးအဝဲမၢလီၤယၤန့ၣ် မ့ၢ်ယလဲၤပှ့ၤနီၣ်လၢတၢ်နုၢ်ထံအဃိသတးဒီးန့ၣ် ယဆိကမိၣ်သးယမၤန့ၢ်အီၤလၢ ပကိးဝဲဒၣ်လၢ 3 in 1 ဒိၣ်အံၤ အညီတစဲးဖိ ဘၣ်မတၤလၢပမ့ၢ်မၤလၢတၢ်နုၢ်ထံန့ၣ်ဒီး ပဘၣ်ပှ့ၤဒီးတၢ်နုၢ်ထံ ဘၣ်ပှ့ၤဒီး အံသၣ်ဆၢနီၤ အဃိဒီးဘၣ်က့ၤကျဲကျီၣ်ဝဲဒၣ်ဒီးအကစၢ်ဃီမဲာ်ချံထံၣ်တၢ်ဘၣ် အဃိန့ၣ်ဒီး ယပှ့ၤနီၣ်လၢကမျိုး အတၢ်ညီက့ၤ ဃဲၣ်လီၤဒီးဘိလီၤလၢထံချီကျါဒီးခွံခွါအီၤလီၤ ကန့ၣ်မး အဝဲအံၤန့ၣ် မ့ၢ်က့ၤဝဲဒၣ်ပတၢ်ဟဲ မၤက့ၤဝဲဒၣ်မူဒါ လၢပှၤလၢအဆှၢဃီၤဝဲဒၣ်န့ၣ်ဒီး ပမၤန့ၢ်နၤဝံၤလံနီၤ ပစံးဘျုးဘၣ်နၤဒိၣ်မး လၢနသူၣ်အိၣ်သးအိၣ်ဝဲဒၣ်ယဖံနီၢ်ဃဲ နဆှၢန့ၢ်အီၤတၢ်မၤစၢၤ ကိၣ်ပှ့ၤနီၣ်ပှ့ၤ လၢတၢ်တဘျီညါအံၤ ဒီးအနီၢ်ကစၢ်ဒၣ်ဝဲစ့အိၣ်တ့ၢ်က့ၤဝဲဒၣ် 7337 ဘးဒံး အဃိသတးဒီးန့ၣ်ဒီး ယဆိကမိၣ်သးအိၣ်ဝဲဒၣ်တဂၤန့ၣ်ဒုး အီၣ်ဝဲန့ၣ်တတဲာ်တီၤတၢ်ဃီ အဃိန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤနီၤ အဝဲဒၣ် ပကမၤကတၢၢ်က့ၤ ပတၢ်ဂီၤမူတကုာ်ညါအံၤထဲထဲအံၤလီၤ. တၢ်ဘျုး.